နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနၤညါအံၤ ယအိၣ်ဒီးတၢ်ကစီၣ်တခါ ကဲထီၣ်သးအနီၢ်ကီၢ်န့ၣ် တၢ်ဂ့ၢ်တခါန့ၣ် ကဲထီၣ်သးလၢမဟါလံ, ဘၣ်ဆၣ်နာ်က့ဒီးတနံၤညါအံၤခီန့ၣ် တၢ်ကစီၣ် post လီၤဝဲဒၣ်တဘျီကဒီးနီၤ, တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Manager Online အဝဲကွဲးလီၤဝဲဒၣ်တနံၤညါအံၤလီၤ. ဖဲ 26 3 2021 တၢ်ဆၢကတီၢ်ဂီၤခီ 8 နၣ်ရံၣ် 44 ပနံး, တၢ်ကစီၣ်ခိၣ်တီတဲဝဲဒၣ်လၢ พม่าให้คำตอบวันนี้ รับ 400 แรงงานกลับหรือไม่ หลังแย่งกุญแจ ตม. ระนอง ก่อม็อบประท้วง တဲဝဲဒၣ်လၢပယီၤကဟ့ၣ်ဝဲဒၣ်တၢ်စံးဆၢတနံၤညါအံၤ မ့ၢ်ကကိးကဒါက့ၤအပှၤ 400 လၢဘၣ်တၢ်ဒုးဃာ်အီၤလၢယိၤအဃိာ်ပူၤ ဖဲပှၤသ့ၣ်တဖၣ်အံၤန့ၣ် ဂုာ်န့ၢ်ဝဲဒၣ် ตม. အသီၣ်ခွဲး လၢရနီၤအတၢ်ပၢဝံၤဘျီန့ၣ်ဒီး မၤတၢထီၣ်တၢလီၤတၢ်အလီၢ်ခံန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်သိးယတဲန့ၣ်လီၤနီၤ, ဖဲမဟါတနံၤနီၤ ပှၤပယီၤသ့ၣ်တဖၣ် လၢဃိာ်ပူၤလၢရနီၤအတၢ်ပၢန့ၣ် အသုဝဲန့ၣ် အသးတမုာ်ဘၣ်နီၤ, ဘၣ်ဝဲဒၣ်ဖဲပှၤလၢအကွၢ်ထွဲပှၤဃိာ်ဖိသ့ၣ်တဖၣ်လဲၤဝဲနုာ်လီၤ အသုဝဲဂုာ်ဆူၣ်န့ၢ်ဝဲဒၣ်သီၣ်ခွဲးသ့ၣ်တဖၣ် ဝံၤဘျီန့ၣ် ဟးအိးထီၣ်ဝဲဒၣ် ပကတဲဒ်လဲၣ် ပှၤဒုးဃာ်ပှၤကညီတကဆူးတကဆူးန့ၣ် ဟးအိးထီၣ်ဝဲဒၣ်ခဲလၢာ်နီၤ, မၢဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်န့ၣ် စံၣ်ထီၣ် ဝံၤဘျီန့ၣ်ဒီး တၢ်လၢဃိာ်ပူၤန့ၣ်ဒီး အိၣ်ဝဲဒၣ်ပဲတြီန့ၣ်သၢကထၢ, ပဲတြီသၢကထၢဝံၤဘျီန့ၣ်ဒီး အဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ပံးဃာ်ဝဲဒၣ်ချုး အဃိသတးန့ၣ်ဒီး တစံၣ်ထီၣ်ဘၣ်လၢတၢ်ချၢနီတဂၤဘၣ်, အိၣ်ဒၣ်တၢ်လၢတၢ်ကိၢ်ပူၤန့ၣ်လီၤ. အဃိသတးဒီးန့ၣ် တနံၤညါဃီန့ၣ်ဒီး တၢ်ကစီၣ်န့ၣ် ကွဲးလီၤအါထီၣ်ကဒီးဝဲဒၣ်ဘၣ်ဃးဒီးတၢ်ဂ့ၢ်တခါအံၤန့ၣ်လီၤ. ကွဲးဝဲဒၣ် တၢ်ဂ့ၢ်လၢအကဲထီၣ်တ့ၢ်လံအသး လၢပှၤကီၢ်ပယီၤဖိအဂၤ 400 ပှၤသ့ၣ်တဖၣ်န့ၣ် အတၢ်ကမၣ်န့ၣ် မ့ၢ်ဒ်အံၤလီၤ. အခီပညီန့ၣ် အတၢ်ကမၣ်ဒီးကအိၣ်ဝဲဒၣ်ကလုာ်ကလုာ်မ့ၢ်မ့ၢ် ပှၤလဲၤပာ်ဖှိၣ် ပှၤလဲၤဒၢဖှိၣ်အီၤဖဲန့ၣ်န့ၣ် ခဲလၢာ်န့ၣ် ကအိၣ်ဝဲဒၣ်အဂၤ 400 တဲဝဲ, ဒ်သိးဒီးကဘၣ်တၢ်နီၣ်က့ၤကဒါ အသုဝဲသ့ၣ်တဖၣ်လၢကစၢ်ထံကစၢ်ကီၢ်န့ၣ်လီၤ. ဒီးဖဲအပူၤကွံာ်န့ၣ်ဒီး ဒ်သိးယတဲမုၢ်ကီၢ်န့ၣ် အဝဲဂုာ်ဆူၣ်ဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အသီၣ်ခွဲး အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ် အတၢ်လိၣ်ဃီန့ၣ် တမ့ၢ်တၢ်နီတမံၤဘၣ်. အသုဝဲသ့ၣ်တဖၣ်န့ၣ် ပာ်ဖျါထီၣ်တၢ်လိၣ်လၢတဲဝဲဒၣ် အဲၣ်ဒိးက့ၤလၢအကစၢ်ထံကစၢ်ကီၢ်န့ၣ်လီၤ. မ့ၢ်လၢပှၤဒုးဃာ်အသုဝဲသ့ၣ်တဖၣ်န့ၣ် ကဲဝဲဒၣ်တၢ်ဆၢကတီၢ်ဖးယံာ်လံ, ဖးယံာ်လံ အဃိသတး အသုဝဲသ့ၣ်တဖၣ်န့ၣ် ဃ့ထီၣ်ဝဲဒၣ် အဲၣ်ဒိးမၢဝဲဒၣ်ကီၢ်ပယီၤအခၢၣ်စး လၢအဘၣ်ထွဲဘၣ်ဃးလိာ်သးဒီး ပှၤမၤတၢ်အကရၢသ့ၣ်တဖၣ်အခၢၣ်စးန့ၣ် ကဟဲတဲသကိးတၢ်ဒီးအသုဝဲသ့ၣ်တဖၣ်န့ၣ်လီၤ. အဃိသတးဖဲတၢ်ဂ့ၢ်သ့ၣ်တဖၣ်န့ၣ် ကဲထီၣ်သးဝံၤအလီၢ်ခံ ဖဲမနၤ ပှၤဘၣ်မူဘၣ်ဒါ ตม. အပှၤဘၣ်မူဘၣ်ဒါသ့ၣ်တဖၣ် ဝံၤဘျီန့ၣ်ဒီးပၣ်ဃုာ်စ့ၢ်ကီးဒီးရနီၤ အကီၢ်ရ့ၣ်ခိၣ် ဟဲအိၣ်ဖှိၣ်ဃုာ်စ့ၢ်ကီး ဒီးပၢၤကီၢ် ဖဲရနီၤအခိၣ် ဟဲအိၣ်ဖှိၣ်ဃုာ်စ့ၢ်ကီး ကတိၤသကိးဘၣ်ဃးဒီး တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤန့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်ပၢၤကီၢ်ဖဲန့ၣ်န့ၣ် ကိးဝဲဒၣ် ပယီၤအပှၤဘၣ်မူဘၣ်ဒါလၢအဘၣ်ထွဲဘၣ်ဃးလိာ်သးဒီးပှၤမၤတၢ်သ့ၣ်တဖၣ်အံၤ အမံၤဝဲဒၣ်လၢ ထဲးဝ့ဖၠူၣ်, ထဲးဝ့ဖၠူၣ် ယဖးမ့ၢ်ကမၣ်ဝံသးစူၤနီၤ, အဝဲဒၣ် ဟဲထံၣ်လီၤကတိၤသကိးတၢ် လၢတၢ်တဘျီညါအံၤစ့ၢ်ကီးန့ၣ်လီၤ. တဲဝဲဒၣ်ဖဲကတိၤသကိးတၢ် ဒီးပှၤသ့ၣ်တဖၣ်အံၤဝံၤဘျီန့ၣ် သ့ၣ်ညါဘၣ်ဝဲဒၣ်လၢ ပှၤကီၢ်ပယီၤဖိခဲလၢာ်န့ၣ် တနီၤနီၤန့ၣ် တဲဝဲဒၣ်လၢ ကက့ၤဘၣ်လၢအဟံၣ်န့ၣ် လၢလါ January 15 သီလံ. ဘၣ်ဆၣ်သနာ်က့ဒီးန့ၣ် တဘၣ်တၢ်ပျၢ်က့ၤအသုဝဲဒံးဘၣ် တဲဝဲဒၣ်. လၢမနုၤအဃိသတးလဲၣ်န့ၣ် တဲဝဲဒၣ်ဒ်အံၤ ပှၤတပျၢ်က့ၤအသုဝဲဘၣ်န့ၣ် တၢ်ကစီၣ်န့ၣ်တဲဝဲဒၣ်လၢ ပယီၤကီၢ်တကပၤ တဟ့ၣ်အသုဝဲသ့ၣ်တဖၣ်တၢ်ခွဲးတၢ်ယာ် လၢကက့ၤဝဲနုာ်လၢအကစၢ်ထံကစၢ်ကီၢ်ဒံးဘၣ်, ခီဖျိလၢ COVID 19 အတၢ်ဆါကတၢၢ်ထီၣ်အဃိန့ၣ်လီၤ. အဃိသတးန့ၣ် တဲဝဲဒၣ်တုၤမ့ၢ်လၢ ပှၤကီၢ်ပယီၤဖိလၢပှၤဒုးဃာ်သ့ၣ်တဖၣ်န့ၣ် တသ့ၣ်ညါဝဲဒၣ်ဘၣ်နီၤ လၢ မနုၤဃိသတးလဲၣ်လၢအသုဝဲသ့ၣ်တဖၣ်တက့ၤဘၣ်လၢကစၢ်ထံကစၢ်ကီၢ်ဒံးဘၣ်. တၢ်ဆၢကတီၢ်န့ၣ် ဘၣ်လံလၢကဘၣ်က့ၤ ဘၣ်မတၤဒ်လဲၣ်တက့ၤဘၣ်ဒံးဘၣ်. ကကန့ၣ်မ့ၢ်နီၤ အသုဝဲသးတမုာ်ဘၣ်. အဃိသတးန့ၣ် ယဆိကမိၣ်သးလၢ အသုဝဲအိၣ်လၢဃိာ်ပူၤန့ၣ် တသ့ၣ်ညါတၢ်ဂ့ၢ်တၢ်ကျိၤလၢ အထံအကီၢ်အပဒိၣ်သ့ၣ်တဖၣ်န့ၣ် တတူၢ်လိာ်အသုဝဲဒံးဘၣ်, တသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤတခါဒံးဘၣ်အဃိသတးဒီး အဝဲကတၢၢ်ထီၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး ဒ်သိးယတဲမုၢ်ကီၢ်န့ၣ် အသုဝဲသ့ၣ်တဖၣ်န့ၣ် သူၣ်တမုာ်သးတမုာ်ဘၣ် ခိၣ်နူာ်ဆူၣ်ဆိကမိၣ်တၢ်အါ အဝဲဒၣ်တနီၤနီၤန့ၣ် တဲဝဲဒၣ်ပှၤဒုးဃာ်အသုဝဲသ့ၣ်တဖၣ်ဖဲရနီၤ အဃိာ်ပူၤန့ၣ် ယံာ်ဝဲဒၣ် 6 လါညါလံ, တက့ၤဘၣ်ဒံးဘၣ်. အနီၢ်ကီၢ်န့ၣ် တၢ်ကမၣ်လၢနဟဲနုာ်လီၤလၢပှၤထံပှၤကီၢ်န့ၣ် ပှၤပျုးနၤ ဒ်သိးအပူၤကွံာ်လံညါန့ၣ် တလါလီၤ. ဆူၣ်ကတၢၢ်န့ၣ် အသီ 30 လီၤ ပှၤဆီၣ်ဖျိးကွံာ်နၤလီၤ. အအံၤဒီးတၢ်ပှၤ 6 လါလံ. အဃိသတးန့ၣ် အသုဝဲသ့ၣ်တဖၣ်တူၢ်ဝဲဒၣ်တကဲဘၣ်. တုၤမ့ၢ်လၢတူၢ်ဝဲဒၣ်တကဲဘၣ်ဘျီန့ၣ်ဒီး ဂုာ်န့ၢ်ဆူၣ်ဝဲဒၣ်တီမီသ့ၣ်တဖၣ်န့ၣ် အသွီၣ်ခွဲးန့ၣ်လီၤ. ဂုာ်န့ၢ်ဆူၣ်ဝဲဒၣ်တီမီအသွီၣ်ခွဲးန့ၣ်လီၤ. အဃိသတးဒီးန့ၣ် လၢပယီၤတကပၤန့ၣ် တအိၣ်ဒီးလံာ်လၢကတူၢ်လိာ်ဝဲဒၣ်ပှၤသ့ၣ်တဖၣ်ဘၣ် ခီဖျိလၢတၢ်ဂ့ၢ်ဒ်အံၤ တဲဝဲဒၣ် ပယီၤတတူၢ်လိာ်ပှၤသ့ၣ်တဖၣ်အံၤဘၣ်တနီၤနီၤန့ၣ် တဲဝဲဒၣ်လၢ ပှၤလၢဘၣ်တၢ်ဒုးဃာ်အီၤလၢဃိာ်ပူၤဖဲရနီၤသ့ၣ်တဖၣ်န့ၣ် ပှၤသ့ၣ်တဖၣ်အံၤ တနီၤနီၤန့ၣ် တအိၣ်ဒီးပယီၤ အလံာ်မၤနီၣ်မၤဃါ အလံာ်အခိၣ်ဂီၤဘၣ်န့ၣ်လီၤ. အခီပညီန့ၣ် ပှၤယိၤကိးဝဲဒၣ်လၢ ทะเบียนบ้าน လၢပယီၤအတၢ်န့ၣ် အသုဝဲသ့ၣ်တဖၣ်န့ၣ် အတၢ်တအိၣ်ဘၣ်. အဃိလၢပယီၤအတၢ်မၤနီၣ်မၤဃါအပူၤ စီၤဝဲအံၤ နီၢ်ဝဲအံၤ အမံၤအသၣ်တအိၣ်ဘၣ်. အဃိပယီၤတတူၢ်လိာ်အသုဝဲသ့ၣ်တဖၣ် လၢကက့ၤနုာ်လီၤလၢအထံအကီၢ်ပူၤဘၣ်န့ၣ်လီၤ. အဃိသတးဒီးတဲဝဲတၢ်ဂ့ၢ်တခါအံၤန့ၣ်ဒီး ဖးထီဖးယွဲၢ်ဝဲဒၣ် လၢ ခီဖျိလၢနမံၤတအိၣ်ဘၣ်ဒီး ပှၤတတူၢ်လိာ်နၤဘၣ်. တၢ်တခါန့ၣ်ဒုး အဘၣ်ဒုးအဘၣ်မး ဘၣ်တၢ်သိၣ်တၢ်သီဘၣ်ဆၣ်နာ်က့ဒီးန့ၣ်ဒီး တၢ်လၢပဘၣ်နၢ်ပၢၢ်ခီန့ၣ်တၢ် ပှၤကီၢ်ပယီၤဖိန့ၣ် ဆိကမိၣ်သးလၢအဂီၤကအိၣ်ခဲလၢာ်ဒုး တမ့ၢ်ခဲလၢာ်ဘၣ် ယဆိကမိၣ်သးတနီၤဒုး အဂီၤတအိၣ်ဘၣ် ယဆိကမိၣ်ဒ်န့ၣ်မးနီၤ. အဃိန့ၣ် အသုဝဲသ့ၣ်တဖၣ်န့ၣ် ခီဖျိလၢပယီၤပဒိၣ်သ့ၣ်တဖၣ်မၤကွၢ်ဝဲဒၣ် အသုဝဲသ့ၣ်တဖၣ်တအိၣ်ဒီးအမံၤအသၣ်ဘၣ်န့ၣ် တတူၢ်လိာ်က့ၤအသုဝဲသ့ၣ်တဖၣ်ဘၣ်န့ၣ်လီၤ. အဃိသတးဒီးန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ, ဒီးတဲဝဲဒၣ်တၢ်တခါအံၤ တုၤမ့ၢ်လၢအကဲထီၣ်တၢ်ကီတၢ်ခဲတဘျီန့ၣ် ပယီၤပှၤဟဲမၤတၢ်သ့ၣ်တဖၣ်အံၤ ကဲထီၣ်ဝဲဒၣ် ပကတဲကလဲၣ် ပှၤဘၣ်အိၣ်ဝဲဒၣ်လၢဃိာ်ပူၤ ဖဲန့ၣ်န့ၣ် ပှဲၤနံၤပှဲၤသီဒ်လဲၣ်တဲတဘၣ်ဘၣ်, ကက့ၤဘၣ်ဆံးယံာ်လဲၣ်တဲတဘၣ်ဒံးဘၣ်. တနီၤနီၤန့ၣ် ဒ်တၢ်ကမၣ်အသိးန့ၣ် အတၢ်န့ၣ် ထီၣ်ဘးလံ, ထီၣ်ဘးလံဒီးဘၣ်အိၣ်ဒံးကကန့ၣ်မး, တက့ၤဘၣ်နီတဘျီလၢၤဘၣ်. ဒီးတၢ်တခါန့ၣ်ဒုးမ့ၢ်နၤ ဒိသူၣ်ဒိသး, နမၤတၢ်ကမၣ် ပှၤဟ့ၣ်နၤတၢ်ကမၣ်ဝံၤလံ နအိၣ်အသီထီၣ်ဘးလံဒီး နတက့ၤဘၣ်နီတဘျီလၢၤ တပျၢ်က့ၤနီတဘျီလၢၤ. အဃိသတးန့ၣ် အသုဝဲသ့ၣ်တဖၣ်န့ၣ် အသးတမုာ်ဘၣ်န့ၣ်လီၤ. ဒီးတဲကဒီးဝဲဒၣ်လၢတၢ်လီၢ်ဘၣ်တတီၤတီၤဒီး ပှၤမၤတၢ်ကမၣ်ဒီးပှၤပျဲက့ၤမူဝဲဒၣ်လံန့ၣ် လၢကီၢ်စီၤလၢန့ၣ်တကပၤန့ၣ် အဃိသတးဒီးအသုဝဲသ့ၣ်တဖၣ်ဒီး နၢ်ဟူဘၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်န့ၣ်ဒီးသးတမုာ်ဘၣ်. လၢန့ၣ်နပျဲက့ၤလၢအံၤဃီ နတပျဲက့ၤဒီးမၤကၢ်လီၤ တဲဝဲဒၣ်ဒ်န့ၣ်မးနီၤ. အဃိသတးအသုဝဲသ့ၣ်တဖၣ်န့ၣ် ဂုာ်န့ၢ်ဝဲဒၣ် ပှၤလၢအကွၢ်တၢ်သ့ၣ်တဖၣ်န့ၣ် အသွီၣ်ခွဲးဝံၤဘျီန့ၣ် အဝဲဒၣ် တနီၤနီၤန့ၣ် တအီၣ်မ့ၤတအီထံနီၢ်ဆိဘၣ် ယိၤကိးဝဲဒၣ်လၢ อดอาหารประท้วง တအီၣ်မ့ၤတအီထံဘၣ် ကဆ့ၣ်နီၤ ဆန္ဒပြ ကကန့ၣ်လီၤ ကကန့ၣ်မးနီၤ. အဃိသတးဒီးန့ၣ်ဒီး အဝဲမ့ၢ်ဝဲဒၣ်တၢ်ကီတၢ်ခဲတခါစ့ၢ်ကီး တဲဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ လၢတၢ်တနံၤညါခီန့ၣ်ဒီး အဝဲဒၣ်ယိၤ ကွဲးဝဲဒၣ် ပယီၤပှၤဘၣ်မူဘၣ်ဒါသ့ၣ်တဖၣ်တဂၤ လၢကဟဲကတိၤသကိးတၢ် ဒီးအဝဲဒၣ်ပှၤဘၣ်တၢ်ကမၣ်သ့ၣ်တဖၣ်အံၤ ဒီးကဟ့ၣ်ဝဲဒၣ်တၢ်စံးဆၢလၢတၢ်တနံၤညါအံၤ, ကဟ့ၣ်ဝဲဒၣ်တၢ်စံးဆၢလၢတၢ်တနံၤညါအံၤ ခီပညီဖဲ 26 သီတနံၤသုန့ၣ် တဲဝဲဒၣ်ဒ်အံၤ တၢ်မၤစၢၤန့ၣ် အသုဝဲသ့ၣ်တဖၣ်န့ၣ် ကပျၢ်က့ၤဆိဝဲဒၣ် ပှၤလၢအဆိးက့ ပှၤလၢအနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်, ခံခါတခါန့ၣ် ပှၤပိာ်မုၣ်, ဒီးသၢခါတခါန့ၣ် ပှၤဖိသၣ်, ပှၤသၢဒူၣ်အံၤန့ၣ် တဲဝဲဒၣ် ကန့ၢ်က့ၤဆိဘၣ်လၢကီၢ်ပယီၤအပူၤ, ကန့ၢ်က့ၤဆိဘၣ်လၢကီၢ်ပယီၤအပူၤ, မ့မ့ၢ်ပှၤလၢအအိၣ်တ့ၢ်က့ၤသ့ၣ်တဖၣ်န့ၣ် ကဘၣ်တၢ်မၤကွၢ်အတၢ်ဆူးတၢ်ဆါ, ဝံၤဘျီန့ၣ်ဒီး ကဘၣ်လဲၤကဒီးဆူမဲာ်ညါတပတီၢ်တပတီၢ်န့ၣ်လီၤ. မ့ၢ်ဝံၤဘျီန့ၣ်ဒီး ပယီၤအခၢၣ်စးမ့ၢ်ဒၣ်လၢ ထ့ဝ့ဖၠူတဂၤန့ၣ် အဝဲဒၣ်ကတိၤလီၤဝဲဒၣ်တၢ်ဆူပှၤဃိာ်ဖိသ့ၣ်တဖၣ်လၢအကဲပှၤကီၢ်ပယီၤသ့ၣ်တဖၣ်န့ၣ် အအိၣ် ဒုးသ့ၣ်ညါဝဲဒၣ် တဲဝဲဒၣ်လၢသး မ့ၢ်ဝဲဒၣ်ကီၢ်ပယီၤအခၢၣ်စး ကဲဝဲဒၣ်ပဒိၣ်အခၢၣ်စး လၢကဟဲမၤစၢၤသု ဘၣ်ဃးဒီးသုတၢ်ကီတၢ်ခဲလၢအကဲထီၣ်သးသ့ၣ်တဖၣ်အံၤန့ၣ် ပ ဒိၣ်အခီပညီန့ၣ်ဒီး ပကတဲတ့ၢ်မးလၢ အိၣ်ဒီးတၢ်သုးတၢ်ကျဲၤလၢသုဂီၢ် လီၤတံၢ်လီၤဆဲးလံ, ဒီးခဲခါအံၤ တဲဝဲဒၣ် ယဃ့ကညးဘၣ်သု, ထဲဝ့ဖၠူတဲဝဲဒၣ်လၢခဲခါအံၤ ယဃ့ကညးဘၣ်သု, မ်သုကက့ၤ ဒီးအီၣ်မ့ၤ, သုတဘၣ်ဆန္ဒပြလၢသုကဘၣ်ဒုးမ့ၤကကအံၤတဂ့ၤ, က့ၤအီၣ်မ့ၤ ဝံၤဘျီန့ၣ် တဲဝဲဒၣ် ကတဲာ်ကတီၤထီၣ်သုသး လၢသုကက့ၤဘၣ်ဆူသုနီၢ်ကစၢ်ဒၣ်ဝဲ အထံအကီၢ်အဒူသဝီန့ၣ်လီၤ. တဲဝဲဒၣ်ဒ်န့ၣ်ဝံၤဘျီပှၤ အဝဲဒိၣ်န့ၣ်ပှၤ နၢ်ဟူဝဲဒၣ်ဘျီန့ၣ် သူၣ်မံသးမုာ်နၤဧၢ, ဒဲတကိးမးစုပြးပြးပြးကလး တဲဝဲဒၣ်, သူၣ်ဖှံသးညီကိးပသူကိးပတီၤဒိၣ်မး လၢအသုဝဲသ့ၣ်တဖၣ်န့ၣ် တဲဝဲဒၣ် ကက့ၤဘၣ်လၢအကစၢ်ထံကစၢ်ကီၢ်န့ၣ်လီၤ. အဝဲတၢ်ကစီၣ်န့ၣ်ကွဲးဝဲဒၣ် ထဲထဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤကဲဝဲဒၣ်ပှၤကီၢ်ပယီၤဖိတဒူၣ်နီၤ လၢရနီအတၢ်ပၢၢ် ဘၣ်တၢ်ဖီၣ်ဃာ်အီၤ ဝံၤဘျီန့ၣ်ဒီး ဒုးဃာ်အီၤ တၢ်ဆၢကတီၢ်ဒီးဘၣ်လံ ဘၣ်ဆၣ်ဒီးပတပျဲက့ၤဒံးဘၣ် ခီဖျိလၢန့ၣ်တကပၤန့ၣ် တတူၢ်လိာ်အသုဝဲဒံးဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်တခါ လၢအဲၣ်ဒိးဒုးသ့ၣ်ညါ တမူတကိးသ့ၣ်တဖၣ်လၢမုၢ်တနၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.